အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါတပှဲၤ ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. ပကဟဲ update လိာ်သးတၢ်ဒုးတၢ်ယၤတၢ်ကစီၣ်လၢတၢ်ကစီၣ်တဘိအံၤ ကဘၣ်ဃးဝဲဒၣ်လၢ Ukraine Russia တၢ်ဒုးသ့ၣ်တဖၣ်န့ၣ်လီၤ. ဘၣ်မနုၤအဃိဒီးတၢ်ဒုးတဝံၤဒံးဘၣ်, ဒီးဒ်သိးပတဲန့ၣ် တဲတဖုတဲဒုးတဖုဒုး, ဒီးအလဲၤက့ၤမၤသးဒ်လဲၣ် ပကတဲလိာ်သးတဟါညါအံၤ, ဒီးတၢ်ကစီၣ်အလံာ်ကအိၣ်ဒီး YouTube ဒီးမိၢ်ဖီလာ်တနီၤန့ၣ် လဲၤကွၢ်ဝဲဒၣ်သ့န့ၣ်လီၤ. အဝဲ ပကတဲဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တနံၤညါအံၤ အဝဲဒၣ်ပမၤန့ၢ်အါထီၣ်ဝဲဒၣ်တၢ်ကစီၣ် update သးဒ်တစဲးဖိနီၤ, အဝဲဒၣ်လၢ အဆိကတၢၢ်န့ၣ် ယကတဲဝဲဒၣ်ဘၣ်ဃးဝဲဒၣ်လၢ Donald Trump မ့ၢ်နီၤ, ဘၣ်မနုၤအဃိလဲၣ် ခဲခဲန့ၣ် Donald Trump န့ၣ်ဒီး အဝဲဟူးဂဲၤဝဲဒၣ် ကကဲဝဲဒၣ် peacemaker လၢကမၤဝဲဒၣ်တၢ်ဒုးဒီးတနံၤတနံၤန့ၣ် မၤဝဲဒၣ်လဲၤတုၤလံဖဲလဲၣ် တဲတၢ်မနုၤတဲတၢ်မတၤသ့ၣ်တဖၣ်န့ၣ်ဒီး ခဲခဲယကဒုးနဲၣ်သုတၢ်ဂီၤတဘ့ၣ်နီၤ, ကွၢ်ဝဲဒၣ်ဖဲဖဲအံၤ ဘၣ်မနုၤအဃိလဲၣ် ဘၣ်ဃးလၢ Donald Trump အတၢ်ဟူးတၢ်ဂဲၤန့ၣ် အါတက့ၢ်ပဘၣ်လဲၤကွၢ်ဝဲဒၣ်လၢ အ post လီၤဝဲဒၣ်လၢအကစၢ် social media ဖဲန့ၣ်မ့ၢ်နီၤ, ဒီးအဝဲတဲတၢ်မနုၤတဲတၢ်မတၤ နာ်က့အါစုအါဘျီအဝဲ post တၢ်လၢအ social media သ့ၣ်တဖၣ်န့ၣ် အမ့ၢ် ပကတဲလဲၣ် တဘျီတခီၣ်န့ၣ် အတၢ်ပိာ်ဒီးအိၣ်က့ၤ, တဘျီတခီၣ်န့ၣ် အတၢ်တဘၣ်ဘၣ်ဒီးအိၣ်က့ၤ, ပမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ်တဲဝဲဒၣ်လၢ အ post လီၤဝဲဒၣ်လၢတဲဝဲဒၣ်သးဆှၢဝဲဒၣ်လံာ်ပရၢဆူ Iran အိၣ်, ဒ်သိးလၢ Iran န့ၣ် ကတဲသကိးတၢ်ဒီးအဘၣ်ဃးလၢတၢ်ကမၤဝံၤဝဲဒၣ် တၢ်ကပတုာ်ဝဲဒၣ် sanction ဒီးတၢ်ကပတုာ်ဝဲဒၣ် Iran ကဘၣ်တ့ထီၣ်ဝဲဒၣ် nuclear သ့ၣ်တဖၣ်န့ၣ်မ့ၢ်နီၤ, မၤလဲၤမၤက့ၤ Iran တဲဝဲဒၣ်သးတန့ၢ်ဘၣ်လံာ်ပရၢနီတဘ့ၣ် သးထံၣ်အနီတမံၤဘၣ်တဲဝဲဒၣ်, အဃိန့ၣ်န့ၣ်ဒီး အဝဲ Donald Trump အူပရိဒီးဝဲတဘျီဒီးလံ, ဒီးဒ်လဲၣ်ဒ်လဲၣ်ဒီး ဖဲတနံၤညါအံၤ နကထံၣ်ဝဲဒၣ်ဖဲ မၤရှး 14 သီအံၤန့ၣ်လီၤနီၤ, မၤရှး 14 သီ 2025 အနံၤန့ၣ် ဖဲနကထံၣ်ဘၣ်ဝဲဒၣ်လၢ Trump post လီၤဝဲဒၣ်တၢ်ဂ့ၢ်တခါအံၤ, ပကတဲဝဲဒၣ်တၢ်ပိာ်ထွဲဘၣ်ဃးလၢတၢ်ကမၤဝံၤဒၣ်တၢ်ပတုာ်တၢ်ခးန့ၣ် မ့ၢ်ဘၣ်တဲလိၤလိၤန့ၣ် Russia န့ၣ် တတူၢ်လိာ်ဝဲဒံးဘၣ် ဘၣ်ဃးလၢအသီ 30 တၢ်ပတုာ်တၢ်ခးန့ၣ် Russia တဲဝဲဒၣ်မ့ၢ်နအါမးခးသ့ဧါ, မ့ၢ်မတၤကအါမးခးလီၤ, မ့ၢ်မတၤကလဲၤကွၢ်ကၠူၣ်ဝဲဒၣ်တၢ်ဟူးတၢ်ဂဲၤလၢ Ukraine အကီၢ်ပူၤလၢ front line တၢ်ဒုးတၢ်ယၤအကျါန့ၣ်မ့ၢ်နီၤ, ဘၣ်မနုၤအဃိလဲၣ် အဝဲဒၣ် Putin တဲဝဲဒၣ်လၢနမ့ၢ်မၤဝဲဒၣ် ceasefire န့ၣ် ဒ်သိးလၢပှၤတရၢန့ၣ် ကက့ၤဂီၤကါထီၣ်သး ကက့ၤ regroup ကက့ၤ rearm အသးလီၤ. အဃိန့ၣ် Putin ဝဲတလီၤကီတၢ်ကဲန့ၣ်မး, အဃိန့ၣ် မ့ၢ်မတၤတဂၤလဲၣ် လၢကဟံးမူဒါလၢကကွၢ်ဟုၣ်ကွၢ်ကၠူၣ်ဝဲဒၣ်ဒီးကအါမးခးဝဲဒၣ်လၢ Ukraine န့ၣ် တဘၣ်ဟူးဂဲၤဝဲဒၣ်ဒ်သိးလၢ က regroup အသးဘၣ်န့ၣ်လဲၣ်နီၤ, ဒ်လဲၣ်ဒ်လဲၣ်န့ၣ် အစ့တဆါဘၣ်, ဒီး confirm ဒီးတ confirm စ့ၢ်ကီးဘၣ်လၢကတူၢ်လိာ်ဝဲ, ဘျီဒီး ဘၣ်ဆၣ်သနာ်က့ မၤသးဒ်သိးလၢအဖျါသးလၢ အကဂ့ၢ်လိာ်ဝဲ 100% တဂ့ၢ်လိာ်လၢၤဘၣ်, ဘၣ်ဆၣ်သနာ်က့ Putin တဲဝဲဒၣ်လၢသးကအိၣ်ဝဲဒၣ်ဒီး တၢ်ရဲၣ်တၢ်ကျဲၤသးကတိၤ direct ဒၣ်ဆူ Donald Trump န့ၣ်လီၤ. မ့ၢ်ဘၣ်တဲန့ၣ် အဝဲသ့ၣ်ကတိၤသကိးတၢ်လီၤတံၢ်လီၤဆဲးလၢ အဝဲဒၣ်ကီၢ်ခိၣ်တကီၢ်ကီၢ်ခိၣ်ယဲန့ၣ်မ့ၢ်နီၤ, အခီၣ်ထံးအီၤဒီးကဲဝဲဒၣ်ခၢၣ်စးသ့ၣ်တဖၣ်ဟူးဂဲၤဝဲဒၣ်မ့ၢ်လီၤမ့ၢ် ခၢၣ်စးဟူးဂဲၤနာ်က့န့ၣ် တၢ်ကလုၢ်န့ၣ် ဟဲဝဲဒၣ်လၢကီၢ်ခိၣ်လီၤ, မ့မ့ၢ်လၢကီၢ်ခိၣ်ဘၣ်န့ၣ် ခၢၣ်စးနာ်က့မၤဝဲတသ့ဘၣ်. ဒီးဖဲဖဲန့ၣ်နီၤ Putin တဲဝဲဒၣ်လၢ post လီၤဝဲဒၣ်လံ တဲဝဲဒၣ်သးတဲလိာ်သးတၢ်ဒီး Putin ဝံၤလံ, တၢ်ခဲလၢာ်န့ၣ် ဟဲထီၣ်ဝဲဒၣ်လၢအဂ့ၢ်အကျိၤလီၤ. ဘၣ်မနုၤအဃိလဲၣ် နီၢ်ကီၢ်န့ၣ် Putin န့ၣ် အတအဲၣ်ဒိးပတုာ်တၢ်ဒုးဘၣ်, အအဲၣ်ဒိးဒုးဝဲဒၣ်ဒ်လီၤ. နာ်က့လၢအမဲရကၤဒီး အဲၣ်ဒိးမၤဝဲဒၣ် မၤဝဲဒၣ်တၢ်ဒုးခီဖျိသးလၢတၢ်ဒုးယံာ် တၢ်လၢာ်ဘူၣ်လၢာ်စ့ၤ တၢ်မၤစၢၤပှၤသံပှၤပှၢ် တၢ်သ့ၣ်တဖၣ်န့ၣ်အဃိန့ၣ်ဒီး ပှၤကဘၣ်အိၣ်ဝဲဒၣ်ဂၤဂၤလၢကဘၣ်မၤဂုာ်မၤတဲာ်တၢ်ဒုးမ့ၢ်နီၤ. အဃိသတးန့ၣ်ဒီး အဝဲဒၣ် Donald Trump ဆှၢထီၣ်ဝဲဒၣ်လၢကမၤဝံၤတၢ်ဒုး, သနာ်က့န့ၣ် Putin အီၤန့ၣ် အကတဲဝဲဒၣ်အမဲရကၤန့ၣ်လၢ အကတဲဝဲဒၣ် Donald Trump န့ၣ်လၢ ယတအဲၣ်ဒိးမၤဝံၤတၢ်ဒုးဘၣ်, မ့ၢ်ပတုာ်တၢ်ခးမ့ၢ်ဂ့ၤ, အဝဲဒၣ်ပတုာ်လီၤစိၤလီၤထီန့ၣ် ဘၣ်မနုၤဃိလဲၣ် Putin န့ၣ် အဲၣ်ဒိးမၤသံဝဲဒၣ် Ukraine ဖိ, အဲၣ်ဒိးမၤဟါမၢ်ဝဲဒၣ်ပှၤ Ukraine ဒီးအဲၣ်ဒိးဟံးဝဲဒၣ် Ukraine ကီၢ်န့ၣ် အကယံာ်ထဲလဲၣ်ထဲလဲၣ်န့ၣ် တဲဝဲဒၣ်သးကမၤတၢ်ဒုးလီၤမး, အတဲဝဲဒၣ်ဝံၤလံ. ဘၣ်ဆၣ်သနာ်က့လၢတၢ်ဘၢၣ်စၢၤဒီးပှၤမၢဟဲမၤဝံၤတၢ်ဒုးအဖီခိၣ်န့ၣ်ဒီး အဝဲန့ၣ်ပှ့ၤတၢ်ဆၢကတီၢ် မၤယံာ်မၤနီၢ်အသး, ဒီးအဝဲန့ၣ် အဝဲဒၣ်တၢ်ဒုးသီ 30 န့ၣ် သးတမၤဘၣ်, တၢ်သီ 30 န့ၣ် အဝဲဂုာ်ကျဲးစၢးထီၣ်ဝဲဒၣ်တၢ်လီၢ်လဲၤလူၤလီၤ. ဒီးဖဲဖဲန့ၣ် Putin တဲဝဲဒၣ် Putin န့ၣ် အအါနၢ်ဘၣ်ဝဲဒၣ် Donald Trump က့ လၢကတဲဝဲဒၣ်လိၤလိၤ, ကတဲဝဲဒၣ်ရှဲရှဲလၢယၤဒုး ယတစ့ၣ်ဝင်စားဘၣ်ဃးဝဲဒၣ် တၢ်ပတုာ်တၢ်ခးသီ 30 ဘၣ်, ယတစ့ၣ်ဝင်စားဝဲဒၣ် ကပတုာ်ဝဲဒၣ်လီၤစိၤလီၤထီ, ယစ့ၣ်ဝင်စားနီတခါဘၣ်, ယစ့ၣ်ဝင်စားလၢယကဒုးတၢ်လီၤ. အကတဲဝဲကဲန့ၣ် နအါနၢ်က့, ဒီးဖဲမဟါကအု Putin လဲၤထံၣ်လိာ်အသးဒီး Belarus အကီၢ်ခိၣ် Lukashenko နာ်က့န့ၣ် ပတဲတ့ၢ်မးလၢသိၣ်မှံၤလၢအဘူးကတၢၢ်ဒီးအီၤတဂၤမ့ၢ်နီၤ. ဒီးဖဲဖဲန့ၣ် Lukashenko လၢ Belarus အကီၢ်ခိၣ်နာ်က့န့ၣ် ဟ့ၣ်ကူၣ်ဖးစ့ၢ်ကီးဝဲဒၣ် Putin န့ၣ်လၢ ကျဲလၢအဂ့ၤကတၢၢ်ဒုး နကဘၣ်မၤဝံၤတၢ်ဒုးလီၤမ့ၢ်နီၤ. ကျဲလၢအဂ့ၤကတၢၢ်ဒုး နကဘၣ်မၤဝံၤတၢ်ဒုးလီၤ, အသကိးဒီးတဲအီၤက့န့ၣ်က့. အဃိန့ၣ်ဒီး ဒ်လဲၣ်ဒ်လဲၣ် အဝဲကက့ၤဆိကမိၣ်ဝဲဒၣ်, ဒီးဖဲလၢအဝဲကတိၤ အဝဲလဲၤထံၣ်လိာ်သးဒီး Belarus အကီၢ်ခိၣ်ဆၢကတီၢ်န့ၣ် အဝဲ နကထံၣ်ဝဲဒၣ်တၢ်ဂီၤ တၢ်ဂီၤမူအိၣ်မ့ၢ်နီၤ, ဒီးအဝဲကတိၤတၢ် direct ဆူတၢ်ကစီၣ်ပူၤဒီး ကတိၤစံးဘျုးစံးဖှိၣ်ဝဲဒၣ် Donald Trump လၢ ဟူးထီၣ်စးထီၣ်ဝဲဒၣ်ဒီးဂဲၤလိာ်ဝဲဒၣ်လၢ ကမၤဝဲဒၣ်တၢ်မုာ်တၢ်ခုၣ်လၢ Ukraine ဒီး Russia အဘၢၣ်စၢၤန့ၣ် တဲဝဲဒၣ်သးစံးဘျုးစံးဖှိၣ် သးစံးဘျုးစံးဖှိၣ်ဝဲဒၣ်, အတဲဝဲဒၣ်လၢ Russia ကျိာ်မ့ၢ်နီၤ, ဘၣ်ဆၣ်သနာ်က့ပှၤကျိာ်ထံဝဲအိၣ်မ့ၢ်နီၤ, အတဲဝဲဒၣ်လၢ တၢ်စံးဘျုးစံးဖှိၣ်ဝဲဒၣ် ပသိၣ်ပမှံၤအမဲရကၤ သိၣ်မှံၤ Donald Trump လၢအဂုာ်ကျဲးစၢး ဟူးဂဲၤဝဲဒၣ်ဒ်သိးလၢကမၤခုၣ်လီၤကဘၣ်လီၤဒၣ်တၢ်ဒုးဒီးကမၤဝံၤဒၣ်တၢ်ဒုးကဟဲစိာ်ဝဲဒၣ် peace န့ၣ်လီၤ. အဃိသတးန့ၣ် သမူသကိးသ့ၣ်ဒီး ပှၤမၤတၢ်ကစီၣ်ဖိပာ်သူၣ်ပာ်သးဝဲဒၣ်လၢ Putin တဲဝဲဒၣ်လၢ တမ့ၢ်လၢ thank you ဝဲဒၣ် Donald Trump ယိယိဘၣ်နီၤ, တမ့ၢ်လၢ thank you ဝဲဒၣ်အဝဲ Donald Trump ယိယိဘၣ်, တဲဝဲဒၣ်လၢ thank you ဝဲဒၣ် meek Donald Trump, meek န့ၣ် အကဲဝဲဒၣ်သိၣ်မှံၤမ့ၢ်နီၤ, အကဲဒၣ်သိၣ်မှံၤလံ ခဲကဲ Russia ဒီးအမဲရကၤတကဲဒုၣ်ဒါလၢၤဘၣ် အကဲသိၣ်မှံၤလံ. အဝဲန့ၣ်န့ၣ် ဟဲထီၣ်ဝဲဒၣ်လၢ Putin အထးခိၣ်, ဒီးတၢ်ဒ်အံၤန့ၣ် နနၢ်ဟူကြီကြီဘၣ်, တနၢ်ဟူနီၢ်ကစၢ်နီတဘျီဘၣ်. ဒီးဘၣ်တဲလၢသိၣ်တဂ့ၤ, လၢအခီၣ်ထံးလံန့ၣ် အမဲရကၤန့ၣ် ဒုၣ်ဒါလၢ Russia, Russia န့ၣ် ယဒုၣ်ဒါန့ၣ် အမဲရကၤ ပနၢ်ဟူကဲကဲမးမးလၢတၢ်စံၣ်စိၤဖဲလဲၣ်တဘ့ၣ်လဲၣ်လဲၣ် ဖဲလဲၣ်တပူၤလဲၣ်လဲၣ် တၢ်ဒုးတၢဘျီ တၢ်ဒုးခံဘျီ တၢ်ဒုးမနုၤတၢ်ဒုးခုၣ် ခဲလၢာ်ခဲဆ့န့ၣ် မ့ၢ်ဝဲဒၣ်တၢ်အဆိဒီးတၢ်အသီဒိၣ်မးလၢပနၢ်ဟူဘၣ်ဝဲဒၣ်လၢ Putin နီၤ Russia ကိးဝဲဒၣ်အမဲရကၤလၢသိၣ်မှံၤလံန့ၣ်လီၤ. တတဲဝဲဒၣ်လၢ our enemy, our enemy လၢၤဘၣ်. လၢညါန့ၣ် our enemy, our enemy ခဲခဲန့ၣ်မ့ၢ် our enemy အဃိန့ၣ် ပှၤအါဂၤပာ်သူၣ်ပာ်သးဝဲဒၣ်လၢ Putin အတၢ်ကတိၤတထံၣ်အံၤ, အဃိန့ၣ် သးကတိၤတၢ်ဒီးဝဲဒၣ်ဒီး အဝဲဒၣ်ပသိၣ်ပမှံၤအမဲရကၤ ကမၤဝဲဒၣ်ဂ့ၤတၢၢ် ဒီးကဆၢတဲာ်ဝဲဒၣ်ဂ့ၤတၢၢ်န့ၣ်လီၤ. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်န့ၣ် တၢ်ခဲလၢာ်လၢအဆၢတဲာ်ဝဲဒၣ်အကတၢၢ်န့ၣ် ကဘၣ်မ့ၢ်ဝဲဒၣ် အဝဲဒၣ် Russia အတၢ်ဘၣ်သူၣ်ဘၣ်သးလၢအဃ့ထီၣ်ဝဲဒၣ်သ့ၣ်တဖၣ်န့ၣ်လီၤ. ဒီးပကလဲၤဝဲဒၣ်ဖဲဖဲအံၤ ဒီးဒ်လဲၣ်ဒ်လဲၣ်အဒီး တဲဝဲဒၣ် Trump ဖဲဖဲအံၤန့ၣ် ကထံၣ်ဝဲဒၣ်လံာ်တဘ့ၣ် တဲဝဲဒၣ်လၢသးကတိၤတၢ်ဒီး President Vladimir Putin ဝံၤလံမ့ၢ်နီၤ ဖဲမဟါကအုန့ၣ် တဲဝဲဒၣ်ခီပညီဒီး မ့ၢ်ဝဲဒၣ်တၢ်ခွဲးတၢ်ယာ်ဂ့ၤတခါ လၢကမၤဝဲဒၣ်တၢ်ဂာ်သွံၣ်ဂာ်စှီၤန့ၣ်လီၤ. ဒီးခဲခဲန့ၣ် သ့ၣ်ညါဝဲဒၣ်နီၤ Donald Trump တဲဝဲဒၣ်လၢ နမ့ၢ်ဖးလံာ်ဝဲန့ၣ်ကထံၣ်လီၤမ့ၢ်နီၤ တဲဝဲဒၣ်လၢခဲခဲအံၤန့ၣ်နီၤ လီၤဆီဒၣ်တၢ် Kursk area န့ၣ် သမူသကိးသ့ၣ် Kursk area န့ၣ် 86% န့ၣ် လီၤဝဲဒၣ်လၢ အဝဲ Russia အစုပူၤလံ အိၣ်တ့ၢ်က့ၤဒၣ်ထဲစှၤကီးလီၤ. ဒီး Ukraine သုးသ့ၣ်တဖၣ်န့ၣ်နီၤ ပကနၣ်လၢတၢ်ကစီၣ်န့ၣ် တဲဝဲဒၣ်လၢအကယၤတနီၤလၢအကထိတနီၤ ဒ်လဲၣ်ဒ်လဲၣ်ဂ့ၤဒီး တဲဝဲဒၣ်လၢ Ukraine အသုးန့ၣ် ဒီဒူၣ်ဒီထၢခဲန့ၣ် ဘၣ်တၢ်ကဝးတံၢ်အီၤလၢတၢ်လီၢ်ဖဲဖဲမ့ၢ်နီၤ ဘၣ်တၢ်ကဝးတံၢ်အီၤလၢ Russia ဒီးအဟးထီၣ်ဝဲ တလၢတကဝးတံၢ်ဘၣ်သ့ၣ်တဖၣ်န့ၣ် အဝဲသ့ၣ်ကဘၣ်ဟးထီၣ်ဝဲဒၣ်လီၤ. အဃိန့ၣ် အက lose ဝဲဒၣ်တၢ်လီၢ်လၢအဝဲသ့ၣ်ထီၣ်န့ၢ်သ့ၣ်တဖၣ်ခဲလၢာ်လီၤ. သနာ်က့န့ၣ် လၢအဝဲဒၣ် Russia ကဝးတံၢ်အီၤတကျါန့ၣ် အိၣ်ဝဲဒၣ်လၢတၢ်ဘၣ်ယိၣ် ပှၤမ့ၢ်ကဝးတံၢ်နၤလံဘျီန့ၣ်န့ၣ် ကျဲဟးထီၣ်တအိၣ်လၢၤဘၣ်မ့ၢ်နီၤ နဟးထီၣ်ကျဲတအိၣ်လၢၤဘၣ်အဃိန့ၣ်ဒီး မ့ၢ်နကလဲၤမ့ၢ်ဧါ မ့ၢ်အဝဲသ့ၣ်န့ၣ် ကခးဝဲဒၣ်တုၤလၢ ခးခးတုၤလၢသံဧါ ဒ်လဲၣ်ဒ်လဲၣ်ဂ့ၤန့ၣ် Donald Trump တဲဝဲဒၣ်လၢ တဲဝဲဒၣ် သးတဲသကိးတၢ်ဒီး Putin ဝံၤလံမ့ၢ်နီၤ သးတဲအီၤလၢ ပှၤသ့ၣ်တဖၣ်န့ၣ် တဘၣ်မၤသံမၤဆါအီၤတဂ့ၤမ့ၢ်နီၤ တဘၣ်မၤသံမၤဆါတဂ့ၤ ခီမ့ၢ်မၤသံမၤဆါန့ၣ် ကကဲထီၣ်ဝဲဒၣ် crime ကကဲထီၣ်ဝဲဒၣ်တၢ်မၤသံဝဲဒၣ် ဘၣ်မနုၤဃိလၢခဲခဲအံၤ အိၣ်ဝဲဒၣ်လၢကဝးတံၢ်ဝဲဒၣ်တလီၤနီၤ တမ့ၢ်လၢဒုးလိာ်သးတသံလံတမ့ၢ်ဘၣ် ကဝးတံၢ်ဝဲဖၢမုၢ်န့ၣ် မ့ၢ်ကဖီၣ်မူဒံးဝဲဧါ မ့ၢ်ဒီးအဝဲလၢဒိၣ်န့ၣ် မ့ၢ်ကလဲၤမ့ၢ်အီၤဧါ ကဒိးဖီၣ်သးဧါ လၢဒိၣ်န့ၣ်မ့မ့ၢ်န့ၣ် ကခးဒံးဝဲဒၣ်တုၤလၢပှၤခးတုၤလၢအသံဧါ anyway န့ၣ် Donald Trump တဲဝဲဒၣ်လၢနမ့ၢ်ခးဝဲဒၣ်တထံၣ်န့ၣ် ကကဲထီၣ်ဝဲဒၣ် တၢ်ဂာ်သွံၣ်ဂာ်စှီၤဒိၣ်ဒိၣ်မုၢ်မုၢ် တၢ်သံဒိၣ်ဒိၣ်မုၢ်မုၢ်ဒီး ကအါန့ၢ်ဒံးဝဲဒၣ်လၢဟီၣ်ခိၣ်တၢ်ဒုးခံဘျီဘျီန့ၣ်လီၤ. တဲဝဲန့ၣ် နကအါဒုတအါတဝၢ်ဘၣ် ဘၣ်မနုၤဃိလၢအမ့ၢ်အိၣ်လၢအကယၤလၢအကထိ နထိၣ်သတြီၤလၢ ဟီၣ်ခိၣ်တၢ်ဒုးခံဘျီဘျီတဘၣ် ဘၣ်ဆၣ်သနာ်က့ အါစုအါဘျီဒ်သိးပတဲန့ၣ် Trump အဝဲန့ၣ် အဝဲမ့ၢ်ကတိၤတၢ်န့ၣ် ဘၣ်ပာ်သူၣ်ပာ်သးစဲးဖိ မ့ၢ်တဘျီတခီၣ်န့ၣ် မ့ၢ်အသးပ့ၤနီၣ်ဘၣ်သး တဘျီတခီၣ်မ့ၢ်တသ့ၣ်ညါဘၣ် ပတတဲတဘၣ်စ့ၢ်ကီးဘၣ်မ့ၢ်နီၤ နာ်က့ဒီး အဝဲဒုးတဘၣ်ဃးဝဲဒၣ်လၢဟီၣ်ခိၣ်တၢ်ဒုးခံဘျီပှၤသံနီတစဲးဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤ အကယၤမ့ၢ်ဂ့ၤ အကထိမ့ၢ်ဂ့ၤန့ၣ် ပှၤကညီလီၤ အကသံဝဲဒၣ်န့ၣ် အဝဲန့ၣ် အဝဲပကတဲလဲၣ် အကမၣ်ဝဲဒၣ် international humanitarian law လၢအဝဲဒၣ် Geneva မ့ၢ်နီၤ န့ၣ်လီၤ. အဃိသတးဒီး တဲဝဲဒၣ်သးတဲဝဲဒၣ် Putin ဝံၤလံဒီး Putin န့ၣ်အၢၣ်လီၤသးလံ ဒီးအၢၣ်လီၤဝဲဒၣ်န့ၣ် အဒ်န့ၣ် ကဲလဲၣ် မဟါက Putin တဲဝဲလၢမၤသံခဲလၢာ်လီၤမ့ၢ်ဧါ ပာ်တ့ၢ်နီၣ်ဂၤတဂ့ၤ ဘၣ်မနုၤဃိပှၤတရၢအံၤန့ၣ် ကဲပှၤသးပဒုၣ်ပဒါမ့ၢ်နီၤ ဘၣ်ဆၣ်သနာ်က့ Donald Trump တဲဝဲဒၣ်အံၤပှၤတရၢအံၤန့ၣ် နဘၣ်မၤသံအီၤဘၣ် နဘၣ်ပျဲကွံာ်အီၤ နကဝးတံၢ်အီၤမ့ၢ်န့ၢ်နာ်က့န့ၣ် တလိၣ်ခးသံအီၤဘၣ် ဒီးဖီၣ်အီၤဒီးဆှၢက့ၤအီၤ တဘၣ်မၤသံအီၤဘၣ်န့ၣ်န့ၣ် မ့ၢ်ဝဲဒၣ် တၢ်လၢတဲဝဲဒၣ်သးတဲဝဲဒၣ် Putin ဝံၤလံ ဒီး Putin အၢၣ်လီၤသးလံနီၤ အဃိသတးဒီး တၢ်တခါအံၤဒုး မ့ၢ်န့ၢ်သပှၢ်ကတၢၢ်ဒုး နဘၣ်ဟ့ၣ်စ့ၢ်ကီးဝဲဒၣ် credit လၢ Donald Trump အဝဲန့ၣ်တကမၣ်ဘၣ် အဝဲမၤဝဲဒၣ်သ့တခါလၢတၢတပတီၢ်တကစံးဝဲဒၣ်ပှၤသးသမူသ့ၣ်တဖၣ်န့ၣ်လီၤ. ဘၣ်မနုၤဃိလဲၣ် Donald Trump တဲဝဲထီဘိလီၤ တၢ်ဂာ်သွံၣ်ဂာ်စှီၤန့ၣ် ပှဲၤန့ၣ်ဘၣ်လံ မၤလၢတဂ့ၤမ့ၢ်ဧါ အဃိန့ၣ်လၢဆၢကတီၢ်ခဲဒီး အိၣ်ဝဲဒၣ်ဆၢကတီၢ်လၢပဘၣ်တဲသကိးကမၤဝံၤတၢ်ဒုးဒီး အဃိဒီး Trump မၤဝဲဒၣ်ကဲန့ၣ်ဒီး တဲဝဲဒၣ်ကဲလဲၣ် ဖဲန့ၣ်ကဒုးနဲၣ်ဝဲဒၣ်တၢ်ဂီၤတဘ့ၣ် တၢ်တဲသကိးမဟါကအုန့ၣ် အတဲဝဲဒၣ်လၢ မ့ၢ်ကဲန့ၣ် မၤကဲအံၤမ့ၢ်နီၤ တဲဝဲဒၣ်နီၤ ကဝဲဒၣ်လၢ Donald Trump တဲဝဲဒၣ် Putin န့ၣ်လၢ ခဲခဲန့ၣ် ဒ်မ့ၢ်နီၤ ခီမ့ၢ်န့ၣ် လၢတၢ် ဒ်သိးလၢ အဝဲဒၣ်တၢ်စံးဝဲဒၣ်ပှၤသးသမူ Ukraine သုးသးသမူသ့ၣ်တဖၣ်အဂီၢ်န့ၣ် Donald Trump ဝဲဒၣ်မၤကဲအံၤ ကဲ အဝဲယနဟံးဝဲဒၣ် Donbas မ့ၢ်နီၤ, တၢ်လၢ Donbas န့ၣ် အကဲတၢ်တလိၣ်အံၤန့ၣ်အံၤ, တၢ်တလိၣ်န့ၣ် အကဲဝဲဒၣ် mineral သ့ၣ်တဖၣ်န့ၣ် အိၣ်ဒီဒူၣ်မ့ၢ်နီၤ, ဘၣ်ဃးလၢ landmine လၢအပှ့ၤဒိၣ် rare earth သ့ၣ်တဖၣ်န့ၣ် အိၣ်ဝဲဒၣ်အါဖဲတၢ်တပၣ်အံၤမ့ၢ်နီၤ. အဃိသတးန့ၣ်ဒီး နီၢ်ကီၢ်ဒုးတၢ်တကျးအံၤဟီဒုန့ၣ် အလီၤဝဲဒၣ်လၢ Ukraine လီၤဝဲဒၣ်လၢ Russia စုပူၤ လၢ Russia ဒုးတၢ်ခီၣ်ထံးတတနံၣ်လံ. သနာ်က့ဒီး ဒ်သိးပတဲန့ၣ် ခဲကဲန့ၣ် အလီၤလၢ Russia စုပူၤနာ်က့ မ့ၢ် Russia ကဘၣ်ဟ့ၣ်က့ၤဧါ, မ့ၢ် Ukraine ကဘၣ်ဟ့ၣ် Russia anyway Donald Trump ဝဲဒၣ်မ့ၢ်ကဲန့ၣ်ဟီဒုဒီး ကွၢ်လီၤကွၢ်တကိးဝဲဒၣ်ဟီၣ်ခိၣ်ဂီၤဒီး နီၤန့ၢ်လီၤသးဝဲ Ukraine အကီၢ်တဒူၣ်အံၤန့ၣ်မ့ၢ်နီၤ, Ukraine အဲၣ်တအဲၣ်ဒုးတသ့ၣ်ညါဘၣ် သနာ်က့ Donald Trump တဲဝဲဒၣ်လၢ နဟံး Donbas တခါအံၤမ့ၢ်နီၤ, ဟံးဝံၤလီၤ ဘျီန့ၣ် နဟံးန့ၢ်ဖဲန့ၣ် ဘျီန့ၣ် ပကခူၣ်လၢခူၣ်လၢအမနုၤမတၤ ပမၤကဲန့ၣ်မ့ၢ်နီၤ, အဝဲန့ၣ်ဟီဒုဒီးလၢဝဲ Donald Trump အီၤဒု ဖူလဲၤဝဲဒၣ် Putin အသး အဃိန့ၣ် Putin အီၤဒီးအါနၢ်ဘၣ်ဝဲဒၣ် Donald Trump ယဲ အတအဲၣ်ဒိးမၤ ceasefire ဘၣ်ဒီး ကဘၣ်မၤဘၣ်မနုၤဃိလဲၣ် ခဲကဲန့ၣ် အကိးဝဲဒၣ် Donald Trump န့ၣ်လၢ အဝဲဒၣ်သိၣ်မှံၤလံမ့ၢ်နီၤ, တကိးဝဲဒၣ်လၢဒုၣ်ဒါဘၣ် လၢအပူၤကွံာ်န့ၣ် အမဲရကၤဒီး Russia ဒုၣ်ဒါခဲကဲန့ၣ် ကဲထီၣ်သိၣ်မှံၤလံ ပကကွၢ်နီၤ ဆူမဲာ်ညါကလဲၤဒီးဝဲဒၣ် ဆူမဲာ်ညါကလဲၤဒီးဝဲဒၣ် ပိစါကလဲၣ် ဒီးတၢ်ဃ့လၢ Russia ဃ့ဝဲသ့ၣ်တဖၣ်န့ၣ်ဒီး မ့ၢ်တၢ်လၢအကီဒိၣ်မးနီၤ, NATO သုးတဘၣ်လဲၤလီၤဘၣ် peace အသုးတဘၣ်လဲၤလီၤဘၣ်, anyway ပှၤတဘၣ်လဲၤနီတဂၤဘၣ် ဒီးလၢလီၢ်ခံကတၢၢ်န့ၣ် Ukraine အကီၢ်တဘ့ၣ်အံၤန့ၣ် အဝဲဒၣ် free army, free weapons စံးတၢ်န့ၣ်ဒီး သုးတဘၣ်အိၣ်လၢၤဘၣ် စုကဝဲၤတအိၣ်လၢၤဘၣ် အဝဲန့ၣ်တၢ်လၢ ဖးဒိၣ်တခါညါလၢ Putin လီၤကိးဝဲဒၣ်ဒီး မ့ၢ်ဝဲဒၣ်တၢ်ကီဒိၣ်မးတခါလၢ Ukraine တူၢ်လိာ်ဝဲဒၣ်တသ့ဘၣ်. အဃိန့ၣ် ပကကွၢ်စၢၤဝဲတကတၢၢ်ဒံးဘၣ်နီၤ ဒ်သိးပတဲ အပီၢ်စးထီၣ်အသးဒ်လီၤ နဒ်ယၤဒ်န့ၣ် မၤသးလၢ အဝဲဒၣ် အဝဲအ degree န့ၣ် လီၤတစဲးဖိစဲးဖိဒီး အ positive န့ၣ် ဟဲထီၣ်အါဝဲဒၣ်တစဲးဖိစဲးဖိ ဒ်လဲၣ်ဂ့ၤဒ်လဲၣ်ဂ့ၤဟီဒ်န့ၣ် သမူသကိးသ့ၣ် မဟါကအုတနံၤအဝဲ Donald Trump ထံၣ်လီၤအသးဒီး Donald Trump ထံၣ်လီၤအသးဒီး ယတဟဲန့ၣ်ဟဲကျိဝဲတၢ်ဂီၤဒီး Donald Trump ထံၣ်လီၤအသးဒီးအဝဲဒၣ် တဂၤလဲၣ် Mark Rutte လၢအမ့ၢ်ဝဲဒၣ် NATO အခိၣ်န့ၣ်မ့ၢ်နီၤ လဲၤအိၣ်သကိးဝဲဒၣ်လၢ White House ဒီးထံၣ်လီၤသးဒီးကတိၤသကိးဒၣ်ဒီး Donald Trump ဖဲန့ၣ် ဒီးတဲတၢ်ဂ့ၢ်တၢ်ကျိၤဒီဒိၣ်ထဲ ဘၣ်ဃးလၢတၢ်ဒုးတၢ်ယၤမနုၤမတၤဒီးသိၣ်မှံၤတၢ်ရ့လိာ်မုာ်လိာ်သ့ၣ်တဖၣ်န့ၣ် သနာ်က့ဒီးပကတဲနသးလၢဘၣ်ထွဲဝဲဒၣ်တၢ်ဒုးတၢ်ဂ့ၢ်တခါအံၤဟီဒ်န့ၣ် ဘၣ်ဃးဝဲဒၣ်လၢ NATO န့ၣ်လီၤ. ဘၣ်မနုၤဃိအကဲ NATO အခိၣ်ဒီးလဲၤဒ်တၢ်ဂ့ၢ်န့ၣ် ကဘၣ်မ့ၢ် NATO တၢ်ဂ့ၢ်လီၤ. ခဲခဲအံၤန့ၣ် အဝဲ NATO အခိၣ်တဂၤန့ၣ် တဲဝဲဒၣ်လၢ ဘၣ်ဃးဝဲဒၣ်လၢတၢ်ကဟံးဝဲဒၣ် Ukraine လၢ NATO တၢ်ကတူၢ်လိာ်ဝဲဒၣ် Ukraine လၢ NATO န့ၣ် တၢ်ဖဲးဂ့ၤအီၤလံ, တၢ်တပာ်ဝဲဒၣ်လၢစရီတဘိဘၣ်, စံးတၢ်န့ၣ် တၢ်တကတိၤသကိးဝဲဒၣ်လၢဂ့ၢ်လိာ်ဘၣ်, ဒီးတအိၣ်ဝဲဒၣ်လၢ table အဖီခိၣ်လၢၤဘၣ်. မ့ၢ်တဲကဲအံၤဒုဒီး အဝဲတမ့ၢ်တဲလိာ်ကွဲဘၣ်, အဝဲသ့ၣ်တဲသပှၢ်ကတၢၢ်လီၤ. ဒီးတဲလီၤသးဒီး Donald Trump ဒီး Mark Rutte မၤန့ၣ်ဝံၤလံ. မ့ၢ်တဲကဲန့ၣ် အ degree လီၤဝဲဒၣ်လၢဖးဒိၣ်ညါလၢ Russia အဂီၢ်, တၢ်ဝဲန့ၣ်မ့ၢ်ဝဲဒၣ် Russia လီၤကိးဝဲဒၣ်ဒိၣ်ကတၢၢ်တခါ လၢတၢ်လီၤကိးအခါအခါအကျါန့ၣ်မ့ၢ်နီၤ. ဒီးမ့ၢ်တဲန့ၣ်အီၤဒုဒီး လၢတၢ်ကိၢ်ကိၢ်လၢၤလၢၤနကမၤဝံၤတၢ်ဒုးကီကီခဲခဲအံၤန့ၣ် အဝဲမ့ၢ်ဝဲဒၣ်တၢ်တၢတပတီၢ်လၢအဝဲသ့ၣ်မၤလီၤဝဲဒၣ် degree လၢ Russia တခီပၤဒီး ဘၣ်သ့ၣ်သ့ၣ်လၢ Russia န့ၣ် ကထိၣ်ကဆၣ်လီၤသး ဒီးကမၤညီထီၣ်စ့ၢ်ကီးဝဲဒၣ် တၢ်မုာ်တၢ်ခုၣ်လၢကမၤဝံၤဝဲဒၣ်မ့ၢ်အသီ 30 ဧါ မ့ၢ်အဝဲဒၣ် permanent peace တခါန့ၣ် ကဟဲလီၢ်ခံတပတီၢ်. အဃိသတးဒီး အမ့ၢ်ယဲ တၢ်ဆၢကတီၢ်လၢကိၢ်ကိၢ်သွးသွးလၢနကကျဲၤဝဲဒၣ်မုာ်တၢ်ခုၣ်ဆၢကတီၢ်န့ၣ် အဝဲန့ၣ်မ့ၢ်ဝဲတၢ်ဂ့ၢ်တခါလၢ မ့ၢ်ဘၣ်တဲန့ၣ် အမၤကဲၤထီၣ်ဝဲဒၣ်မ့ၣ်အူခံဒိၣ်ကတၢၢ်လီၤ. အဃိဒီးနမ့ၢ်မၤပံာ်ဘၣ်စၢၤန့ၣ် ကမ့ၢ်ဝဲဒၣ်လၢတၢတပတီၢ်ကလဲၤခီဖျိဝဲဒၣ် ဂ့ၤဘၣ်ဘၣ်ဒီးကဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ်ကသ့မ့ၢ်နီၤ. အဃိသတးဒီးဖဲအံၤဝဲဒၣ်လံ Ukraine တဲဒ်လဲၣ်ဒီး ပတနၢ်ဟူ Ukraine တဲတၢ်မနုၤဘၣ်. ဒီးအဝဲသ့ၣ်အီၤဒီး ကိးဘျီကိးဘျီ ပနၢ်ဟူဘၣ်ယၤတၢ်အိၣ်ဖှိၣ်ပူၤန့ၣ် တဲဝဲဒၣ် ဒ်လဲၣ်ဒ်လဲၣ်န့ၣ် ကတူၢ်လိာ်ဝဲဒၣ် Ukraine လီၤ. ဒ်လဲၣ်ဒ်လဲၣ်န့ၣ် Ukraine န့ၣ် ကဘၣ်ကဲ NATO လီၤ. မ့မ့ၢ်လၢအခီၣ်ထံးခါန့ၣ် ဟီဒုး Donald Trump တဲဝဲတမ့ၢ်ဧါ, တလိၣ်မံမီၢ်ဘၣ် ဘၣ်ဃးလၢ NATO န့ၣ် နံၣ် 10 20 လၢ Ukraine အဂီၢ်န့ၣ်, ဒီးဖဲန့ၣ်ဆၢကတီၢ်န့ၣ် NATO န့ၣ် ဆၢထၢၣ်ဒိၣ်ဝဲဒၣ်လံ ဒ်လဲၣ်ဒ်လဲၣ်န့ၣ် EU သ့ၣ်တဖၣ်န့ၣ် NATO သ့ၣ်တဖၣ်န့ၣ် Ukraine န့ၣ် ကြၢး deserve ဘၣ်ဝဲဒၣ် ကဲထီၣ်ဝဲဒၣ် NATO န့ၣ်လီၤ. တၢ်ဆၢတဲာ်န့ၣ် အတအိၣ်ဝဲဒၣ်လၢ ပှၤဂၤစုပူၤဘၣ် အိၣ်ဝဲဒၣ်လၢ Ukraine ကၢ်စုပူၤလီၤ. ဘၣ်ဆၣ်န့ၣ်န့ၣ် ဒိၣ်ဝဲဒၣ်လၢမ့ၢ်တအိးထီၣ် petrol လၢၤဘၣ်ဟီဒုဒီး Ukraine န့ၣ်ကကဲတသ့ဘၣ်. တၢ်ခဲလၢာ်န့ၣ် အဆူလဲလဲလၢ Ukraine အဂီၢ်လီၤ. လၢတၢ် NATO တခါန့ၣ်အဃိန့ၣ် ပှၤလဲၤဒုးအီၤ ဒီးဒုးပသံဒၣ်ဒီးသံဆါဟးဂီၤ ဒ့ၣ်ထီၣ်ကမၣ်ယူၤဘၢၣ်ဘၢၣ်လံဒီးကတၢၢ်တၢၢ်န့ၣ် NATO ခါန့ၣ် ပှၤဖဲကွံာ်ဝဲဒၣ်လၢတၢ်ချၢ အကတၢၢ်န့ၣ်ဒီး တကဲထီၣ်ဘၣ်ဝဲဒၣ်လီၤ. အဃိန့ၣ် Russia သးခုဒိၣ်မးလၢနၢ်ဟူတၢ်တခါအံၤ ဘၣ်ဆၣ်န့ၣ် လၢလီၢ်ခံဒီး ပတသ့ၣ်ညါမ့ၢ်နီၤ တၢတၢတပတီၢ်လၢအဝဲသ့ၣ်ကျဲၤတၢ်ဖၢမုၢ်န့ၣ် အထုးလီၤစၢၤဝဲဒၣ်တၢ်ဂ့ၢ်ခိၣ်တီတခါန့ၣ် လၢတတဲဝဲဒၣ်လၢအဂ့ၢ်လၢၤဘၣ်. စံးဒၣ်န့ၣ်ဒီး Ukraine ဒုးတကဲဘၣ်ဝဲဒၣ်နီတဘျီလၢၤဘၣ်. ဒီး Russia နာ်က့န့ၣ် တအဲၣ်ဒိးစ့ၢ်ကီးဝဲဒၣ်လၢ NATO န့ၣ် ကဟဲဝဲဒၣ်လၢ အနါဒခံခိၣ်ထီၣ်လၢအကီၢ်ဆၢဖဲန့ၣ်စ့ၢ်ကီးဘၣ်. သနာ်က့န့ၣ် မ့ၢ်က့ၤကွၢ်လၢပူလၢကီၢ်ဆၢလၢကလံၤစိးတခီပၤဒီး ပကိးဝဲဒၣ် Kaliningrad န့ၣ် အအိၣ်ဝဲဒၣ်လီၤနီၤ. အဝဲန့ၣ်အိၣ်ဝဲဒၣ်လၢကီၢ်ဆၢ ကဲဘူးလိာ်သးကံလိ 215 ဖဲဖဲန့ၣ်န့ၣ် 16 ဖဲဖဲန့ၣ်လၢအဝဲ NATO အကီၢ်ဒီးအဝဲ ပူလၢအကဲ NATO မ့ၢ်နီၤ NATO ကီၢ်ဒီး Russia ကီၢ် ကဲဘူးလိာ်သး anyway မ့ၢ်တၢ်တခါလၢခုၣ်လီၤကဘၣ်လီၤဝဲဒၣ်တခါလၢ ကမၤဘီၣ်ထီၣ်ညီထီၣ်ဝဲဒၣ်လၢတၢ်ကတိၤတၢ်မုာ်တၢ်ခုၣ်ကညီထီၣ်အဂီၢ်လၢတၢ်ခံဂၤအဘၢၣ်စၢၤန့ၣ်လီၤ. ဒီးတၢ်ဟ့ၣ်လီၤဝဲဒၣ်ကီၢ်ဆူ Russia စုပူၤမ့ၢ်ဂ့ၤ ဒီးအန့ၣ်ဟီဒုဒီး မ့ၢ်ကဲထီၣ်လိၣ်ထီၣ်ခဲလၢာ်ခဲဆ့လၢမုၢ်တနံၤန့ၣ် Donald Trump ဒုးမၤတၢ်သ့, ဒီးခဲခဲအံၤဒုဒီး ဒ်သိးပတဲန့ၣ် အိၣ်ဒၣ်လၢအစးထီၣ်အဖီခိၣ်နီၤ ပကကွၢ်မ့ၢ်အကကဲထီၣ်ကလဲၣ်ကလဲၣ်, အဝဲကျဲကဘၣ်လဲၤဝဲဒၣ်ဖးထီဒံး, ဒီးပကွၢ်ကၠိဝဲဒၣ်ဒီးအညီအိၣ်အကီအိၣ်, anyway ပကကွၢ်စးကွၢ်လၢအကတၢၢ်န့ၣ်ဒီး အဝဲကျဲၤဝဲဒၣ်ကသ့ဝဲဒၣ်ထဲလဲၣ်န့ၣ်လီၤ. ဒီးဖဲဖဲန့ၣ် တၢ်ဂ့ၢ်အိၣ်ဒံးတခါလၢဘၣ်ဃးဝဲဒၣ်လၢ တၢ်သံကွၢ်အိၣ်ထီၣ်ဝဲဒၣ်လၢ မ့ၢ်ကဲန့ၣ်ဟီဒုန့ၣ် Putin မ့ၢ်တတူၢ်လိာ်ဝဲဒၣ်ဘၣ်မး, Putin မ့ၢ်တတူၢ်လိာ်ဝဲဒၣ် ceasefire အသီ30ဘၣ်မး ကမၤဒ်လဲၣ်. အမဲရကၤကတဲာ်ကတီၤဃာ်ဝဲဒၣ် sanction တဲဝဲဒၣ်မးနီၤ, ကတဲာ်ကတီၤဃာ်ဝဲဒၣ် sanction လၢက sanction ဝဲဒၣ်အါထီၣ်ဝဲဒၣ် Russia န့ၣ်လီၤ. ပကနၣ်လဲၤကနၣ်က့ၤဒီး post လီၤလၢ Truth Social ဒီးတဲဝဲဒၣ် ဘၣ်လီၢ်ဘၣ်စးလီၤ စံးပျဲလီၤ တဲလီၤသးဒၣ် Putin ဘၣ်လီၢ်ဘၣ်စးလီၤ. က့ၤကနၣ်ဒီးလၢတၢ်ကစီၣ်နီၢ်နီၢ်ကီၢ်ကီၢ်ဒ်သိးလၢ တၢ်ကစီၣ် channel သ့ၣ်တဖၣ်န့ၣ် သံကွၢ်သံဒိးဝဲဒၣ်ဘၣ်ဃးဒီး အမဲရကၤအပှၤဟ့ၣ်ကူၣ်ဒၣ်မ့ၢ်ဂ့ၤ အမဲရကၤပှၤကတိၤလီၤတၢ်ကစီၣ်မ့ၢ်ဂ့ၤန့ၣ် တကပၤအီၤဒ်န့ၣ် ကမၤဆူၣ်ထီၣ်ဝဲဒၣ် sanction လၢ Russia ကဒီးန့ၣ်လီၤ. အတၢ်န့ၣ် I don't know what's going on နီၤ, မ့ၢ်သိၣ်မှံဂ့ၤဖဲလဲၣ်ခါလဲၣ် မ့ၢ်ဒုၣ်ဒါဖဲလဲၣ်ခါ ပခွဲးက့ၤတဘၣ်လၢၤဘၣ်. ဒ်သိးပတဲတၢ်ကစီၣ်တခါအံၤ ပကနၣ်ဒ်ဒ်သိးလီၤ အဝဲကလဲၤသ့ၣ်ညါလၢၤဘၣ်. Anyway ပကကွၢ်မ့ၢ်နီၤ လၢတၢ်ဂ့ၢ်တခါအံၤအဖီခိၣ်န့ၣ်ဒီး က sanction အါထီၣ်ဝဲဒၣ်ဒီးကမၤဆီၣ်သနံးအါထီၣ်ဝဲဒၣ်ဘၣ်ဃးလၢ Russia စံးဘှီယိၤကျိၤကျဲ တၢ်ဆါ gas တၢ်ဆါသိသ့ၣ်တဖၣ်န့ၣ်လီၤ. ဒ်သိးပတဲန့ၣ် အပူၤကွံာ်ဒီး sanction ဖးအါလံ သနာ်က့ Russia ကသါဝဲဒၣ်န့ၣ် လဲၤဝဲဒၣ်န့ၣ် မၤတၢ်ဒုးန့ၣ် ကကါယါယါကါယါယါ ဒီးခဲခဲန့ၣ် အသ့ၣ်ညါလီၤသး အဂံၢ်ဆူၣ် အကနၢၤတၢ်ဒုးလီၤ. အဃိသတးန့ၣ်ဒီး အသ့ၣ်ဝဲညါဝဲကဲန့ၣ်အဖီခိၣ်န့ၣ်ဒီး အတအဲၣ်ဒိးမၤဝဲဒၣ် ceasefire ဘၣ်မ့ၢ်နီၤ. ဒီးခဲခဲအံၤဒုဒီး ဒ်သိးတၢ်ကစီၣ်တဲဖျါဝဲဒၣ်လံ အမဲရကၤဒုးက့ၤအိးထီၣ်ကဒါက့ၤန့ၢ်ဝဲဒၣ် Ukraine NASA အဝဲ intelligence တၢ်ဒိးန့ၢ်ဘၣ်ဝဲတၢ်ကစီၣ်သ့ၣ်တဖၣ်န့ၣ်လံမ့ၢ်နီၤ. အဃိသတးန့ၣ်ဒီး ခဲခဲအံၤန့ၣ် ပတဲတဲနာ်က့အခးလီၤသးလီၤ တမ့ၢ်အအိၣ်ဘှံးဘၣ်. ဒ်သိးပတဲန့ၣ် ပှၤတဲတၢ်တဒူၣ်န့ၣ်တဲ မံဆဲးထီၣ်တဲလဲၤ မုၢ်ဟါဟဲက့ၤတဲ လၢခးတဒူၣ်လၢတၢ်ပျီပူၤန့ၣ် ခးလီၤဒီး Ukraine န့ၣ် ခဲဘၣ်စံၣ် ဘၣ်ဂုၤဝဲဒၣ်ခံ ဟးထီၣ်ဝဲဒၣ်ဆူ Kursk area န့ၣ် ကလၢာ်လီၤမ့ၢ်ဘၣ်တဲန့ၣ်မ့ၢ်နီၤ. အဃိသတးန့ၣ် Putin သ့ၣ်ညါလီၤသးလၢသးဂံၢ်ဆူၣ် သးအိၣ်ဝဲဒၣ်ဒီးဖဲလၢအဆူၣ်န့ၣ်လီၤ. ဖဲလၢအနီၣ်ဂံၢ်ဒိၣ်န့ၣ်လီၤနီၤ. ဒီးပကလဲၤဝဲဒၣ်ဆူမဲာ်ညါတခါ ပိာ်ထွဲထီၣ်ခံလၢ Poland နီၤ. တကပၤန့ၣ်ဟီဒုဒီး ပှၤကမၤဝဲဒၣ်တၢ်ဒုးလၢ Russia ဒီး Ukraine, တကပၤန့ၣ်ဟီဒုဒီး EU သ့ၣ်တဖၣ်န့ၣ်န့ၣ် တနာ်အီၣ်ဝဲဒၣ် Russia ဘၣ်အဖီခိၣ်န့ၣ် Ukraine နာ်က့ တမ့ၢ်လၢနာ်အီၣ် Russia တဲဝဲဒၣ်လံဒီး နထံၣ်လီၤဒီးမ့ၢ်ဧါ ပှၤလၢအဲၣ်ဒိးမၤတၢ်ဒုးဒီး အဲၣ်ဒိးမၤတၢ်မုာ်တၢ်ခုၣ်ဒီး အဲၣ်ဒိးမၤတၢ်မုာ်တၢ်ခုၣ်, ဒီးဘၣ်ဃးဒီးဝဲဒၣ်လၢ ceasefire န့ၣ်န့ၣ် မၤအီၤမ့ၢ်လီၤတံၢ် ဒ်သိးပတဲန့ၣ် Minsk 1 Minsk 2 လၢအကဲဝဲဒၣ် တၢ်အၢၣ်လီၤလၢ2014 တၢ်ဒုး Crimea န့ၣ် မၤဝဲဒၣ်တၢ်အၢၣ်လီၤတဘျီလၢ Belarus န့ၣ် ဖဲဖဲန့ၣ် EU ခိၣ်နၢ်သ့ၣ်ညါထွဲ ကဲဒၣ်ဖုအိၣ်က့ မၤလဲၤမၤက့ၤ ခးကဒီးလံဘျီ မၤကဒီးသီတဘျီဒီး အဃိဒၣ်န့ၣ် Ukraine တဲဝဲဒၣ်သးတၢ်မၤလိဝဲဒၣ်ဒီဒူၣ်ဒီထၢလၢအပူၤကွံာ်တၢ်လဲၤခီဖျိမ့ၢ်နီၤ, အဝဲအံၤတဘျီဒီးဘၣ်မၤမ့ၢ်လီၤတံၢ်န့ၣ်လီၤ. ဒီးလီၢ်ကီၢ်သုးကလဲၤဆီလီၤသးဒ်လဲၣ်ဒ်လဲၣ်တၢ်သ့ၣ်တဖၣ်န့ၣ် ဒ်သိးပတဲန့ၣ် Putin အီၤတတူၢ်လိာ်ဝဲဘၣ်. အဃိန့ၣ် ပကကွၢ် ဒီး Poland န့ၣ် မၤဝဲဒၣ်ကလဲၣ်နီၤ, Poland တဲဝဲဒၣ်လၢ ဃ့ဝဲဒၣ်နီၤ, Poland န့ၣ် ဃ့ဝဲဒၣ်လၢအမဲရကၤန့ၣ် ကလဲၤဆီလီၤန့ၢ်အီၤ nuclear ဘၣ်မနုၤအဃိလဲၣ် တဲဝဲဒၣ်လၢ ဒ်သိးလၢ Russia လဲၤဆီလီၤန့ၢ်ဝဲဒၣ် Belarus အ nuclear အသိးန့ၣ် Poland န့ၣ် လီၤကီဝဲဒၣ်လၢ အပူၤကွံာ်န့ၣ် အတအဲၣ်ဘၣ်မ့ၢ်နီၤ, အပူၤကွံာ်န့ၣ် အမဲရကၤကလဲၤဆီလီၤန့ၢ်အီၤ သနာ်က့ Poland န့ၣ် တူၢ်လိာ်ဝဲဘၣ်. ဘၣ်မနုၤထံကီၢ်အိၣ်တၢ်သိၣ်တၢ်သီ ဘၣ်ဆၣ်တဘျီညါအံၤ ဒ်သိးပတဲန့ၣ် ခီဖျိတၢ်အိၣ်သးတၢ်ဖ့ၣ်ဆၢ တၢ်တဂၢၢ်တၢ်တကျၢၤလၢ တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် အဖီခိၣ်န့ၣ် ထံကီၢ်သ့ၣ်တဖၣ်န့ၣ် ဆီတလဲဝဲဒၣ်တၢ်သိၣ်တၢ်သီ, ဒီး Poland န့ၣ် ready ဝဲဒၣ်လၢ မ့ၢ်ဘၣ်တူၢ်လိာ်ဝဲဒၣ်အမဲရကၤလဲၤဆီလီၤန့ၢ်အီၤ nuclear န့ၣ် အဲၣ်ဝဲဒၣ်လံမ့ၢ်နီၤ. အဃိန့ၣ် တၢ်ဆီလီၤဝဲဒၣ် nuclear ထံလီၢ်ကီၢ်ပူၤန့ၣ် မ့ၢ်တၢ်လၢအလီၤပျံၤဒိၣ်မး သနာ်က့ anyway ဒ်လဲၣ်ဒ်လဲၣ်ဂ့ၤဒီး တၢ်တခါဒီး ဆၢကတီၢ်ဘၣ်လံ စ့အတစ့အပူၤဖျဲးတပူၤဖျဲးန့ၣ် ဆၢကတီၢ်ဘၣ်လၢဘၣ်ဆီလီၤဒီး ကဘၣ်ဆီလီၤဝဲဒၣ် ဘၣ်ဆၣ်သနာ်က့ဒီး ပကကွၢ် မ့ၢ်အမဲရကၤကဆီန့ၢ်အီၤတဆီန့ၢ်အီၤဒီး ပတသ့ၣ်ညါဘၣ် ပဘၣ်ကနၣ်တထံၣ်ဒီး လၢလီၤစ့ၤဒီးအိၣ်ဝဲဒၣ်လၢအဃ့ထီၣ်ဝဲဒၣ်လံ ဆၢကတီၢ်တုၤဝဲဒၣ်လံ လၢဘၣ်ဃ့ထီၣ်ဒီး Poland မၤအါထီၣ်စ့ မၤအါထီၣ်သုးဒ်သိးပတဲန့ၣ်မ့ၢ်နီၤ အသ့ၣ်ညါဝဲဒၣ် Ukraine မ့ၢ်ဝံၤန့ၣ်အီလီၤ. အဃိသတးန့ၣ်ဒီး အဝဲ ဒ်သိးလၢ Russia လဲၤဆီလီၤန့ၢ် Belarus အသိးန့ၣ် ဃ့ဝဲဒၣ်လၢအမဲရကၤကလဲၤဆီလီၤန့ၢ်အီၤ စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်က့ၤဒီး ဒ်သိးပတဲန့ၣ် အဝဲဒၣ် NATO ထံကီၢ်လၢ EU တခီလၢပၤန့ၣ် အဝဲဒၣ်မနုၤလီၤ nuclear အိၣ်ဝဲဒၣ် France, အကလံး Germany ဒ်တအိၣ်ဘၣ် Germany န့ၣ် အတၢ်အိၣ်လၢအမဲရကၤလဲၤဆီလီၤဃာ်ဝဲဒၣ်စ့ၢ်ကီးလီၤ တမ့ၢ်အကစၢ်တၢ်ဘၣ်မ့ၢ်နီၤ. ဘၣ်အိၣ်ဒံးကီၢ်မနုၤလီၤ ဘၣ်ဃးဝဲဒၣ်လၢ EU န့ၣ် အိၣ်တဘျုးဘ့ၣ်ညါဖဲန့ၣ် ဘၣ်ယၤအိၣ်ပှဲၤန့ၣ်လီၤမ့ၢ်နီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဒီး ဒ်သိးပတဲန့ၣ် France အီၤဒုဒီး အဝဲ က ထုးထီၣ်စ့ၢ်ကီးဝဲဒၣ် nuclear ဒီးကဆီလီၤန့ၢ်စ့ၢ်ကီးဝဲဒၣ် NATO ထံကီၢ်လၢအိၣ်တၢ်မဲာ်ညါ, သနာ်က့ Poland န့ၣ် ဃ့ဝဲဒၣ်လၢအမဲရကၤန့ၣ် ကဆီလီၤန့ၢ်အီၤန့ၣ်လီၤ. အဝဲန့ၣ် ပဘၣ်ကွၢ်ကဒီးဝဲဒၣ်တထံၣ်ဒီးစ့ၢ်ကီးန့ၣ်လီၤ. အဝဲအံၤလၢတၢ်ဒုးတၢ်ယၤလၢတၢ်မဲာ်ညါ နကထံၣ်ဝဲဒၣ်လၢမုၢ်ကအုအိၣ်ဒီးဖျဲၣ်, အဝဲအံၤန့ၣ်လၢ အအံၤန့ၣ် Ukraine ခးဝဲဒၣ် Russia အသိလီၢ်မ့ၢ်နီၤ. အဃိန့ၣ် ဒ်သိးပတဲန့ၣ် မ့ၢ်ခးန့ၣ် ခးကိးမုၢ်နံၤလီၤ. အဝဲအံၤတၢ်လီၢ်လၢ Russia က့ၤထီၣ်န့ၢ်က့ၤဝဲ, အတၢ်တခါအံၤဒ်န့ၣ် Russia က့ၤထီၣ်ဒါက့ၤဝဲဒၣ်တၢ်လီၢ်လၢ Kursk area န့ၣ် ဆဲးလီၤက့ၤဝဲဒၣ်အနီၣ်တယၢ်, တဘျုးတီၤညါနီၤ ဝ့ၢ်တဖျၢၣ်ခံဖျၢၣ်ညါ လၢအဝဲက့ၤထီၣ်ကဒါက့ၤဝဲန့ၣ် ပမ့ၢ်တဲန့ၣ်ကလၢာ်လီၤ. အဝဲန့ၣ်တခါလၢပတဲဘၣ်န့ၣ်လီၤ သးဘၣ်ဃးလၢတၢ်ဒုးတၢ်ယၤတၢ်ပိာ်ထွဲန့ၣ်လီၤ. အဃိန့ၣ်ဒီး အဆၢကဟဲထီၣ်ဒီးဘူးထီၣ်ဘူးထီၣ်လံနီၤ သမူသကိးသ့ၣ် ပကအိၣ်ခိးကွၢ်ဒီးပကတဲန့ၢ်လိာ်သးန့ၣ်လီၤ. ပကထံၣ်လိာ်သးလၢတၢ်ကစီၣ်ခံဘိတဘိနီၤ ဖဲဖဲအံၤယဆိကမိၣ်သးလၢယတဲတၢ်ကစီၣ်တဘိ ကၠီထီၣ်လံ. အီ, မ့ၢ်ဝဲသ့ဧါ, အိၣ်ဒံးတခါဒံး ယၤန့ၣ်ကဲကဲအံၤလီၤ ယမ့ၢ်တဲတၢ်န့ၣ် တဘျီတခီၣ်န့ၣ် ယသးပ့ၤနီၣ်တၢ်ဆူၣ်န့ၣ်ဧါ, အဝဲဒၣ်ဖဲဖဲအံၤန့ၣ် ဘၣ်ဃးဝဲဒၣ်လၢတရူးနီၤ, တနံၤညါအံၤစ့ၢ်ကီးန့ၣ် မ့ၢ်အအိၣ်ဒီးဖဲလဲၣ်တၢ်ဂီၤ, တနံၤညါအံၤစ့ၢ်ကီးန့ၣ် တရူး Iran ဒီး တၢ်တခါအံၤမ့ၢ်နီၤ ဃုတဘၣ်လၢၤဘၣ်. Anyway ဒ်သိးလၢပတဲဝဲဒၣ်မ့ၢ်နီၤ တရူး Iran ဒီး Russia နီၤ, တရူး Iran, Russia ဃ့ဝဲဒၣ်လၢ ဘၣ်ဃးဝဲဒၣ်လၢ nuclear လၢအကဲဝဲဒၣ် Iran တ့ထီၣ်ဝဲဒၣ်န့ၣ် တရူး ခီပညီတရူးန့ၣ် ကကဲထီၣ်ဝဲဒၣ် တရူးဒီး Russia န့ၣ် ဃ့စၢၤဝဲဒၣ် Iran မ့ၢ်နီၤ. အဲၣ်ဒိးစံးဒၣ်ခီပညီ တရူးဒီး Russia န့ၣ် ဃ့စၢၤဝဲဒၣ် Iran န့ၣ်လၢ အမဲရကၤန့ၣ် ကပတုာ်ဝဲဒၣ် sanction သ့ၣ်တဖၣ်လၢ Iran အိးထီၣ်န့ၢ်က့ၤဝဲဒၣ်အစုဘှါယဲအမုၢ်ကျိၤဝဲၤကွာ် ဒီးထုးထီၣ်က့ၤဝဲဒၣ် sanction သ့ၣ်တဖၣ်န့ၣ်ခဲလၢာ်န့ၣ် ဘီဒ်န့ၣ် Iran န့ၣ် ဒ်သိးလၢကပတုာ်တ့ထီၣ်ဝဲဒၣ် nuclear အခိၣ်သၣ်ဃံအဂီၢ်န့ၣ်လီၤ. ဒီးဒ်သိးပတဲန့ၣ်နီၤ အခီၣ်ထံးခါန့ၣ် Donald Trump လဲၤဝဲဒၣ်တၢ်ကွဲးလံာ်ပရၢဧါ, မၤပျံၤမၤဖုးဝဲဒၣ် Iran တၢ်ကဲနီၤ Iran တတူၢ်လိာ်ဘၣ်, ဒီး Iran န့ၣ် အိၣ်စ့ၢ်ကီးဒီးအသိၣ်အမှံၤ, ဒီးဖဲဖဲန့ၣ် ပကထံၣ်ဘၣ်ဝဲဒၣ်လၢတၢ်ဘၢၣ်စၢၤလၢအကဲဝဲဒၣ်တရူး ဒီး Russia န့ၣ် ကတဲစၢၤဝဲဒၣ်မ့ၢ်နီၤ ကတဲသကိးဝဲဒၣ်တၢ်ဂ့ၢ်တခါအံၤ ခီပညီ Iran န့ၣ် တဲဝဲဒၣ်မ့ၢ်လဲၤလၢအဂ့ၢ်အကျိၤ လီၤတံၢ်လီၤဆဲးန့ၣ် ဟီဒ်န့ၣ် ဝဲဒၣ်န့ၣ် ပတဲသကိးသ့ အိးထီၣ်က့ၤ sanction သ့ၣ်တဖၣ်န့ၣ်ဒီး ပကပတုာ်တ့ထီၣ်က့ၤဝဲဒၣ် nuclear သ့ၣ်တဖၣ်န့ၣ်လီၤ. မ့ၢ်ဟဲဒ်သိးလၢနၢ်လ့အကွဲးအီၤဒီး အဝဲတတူၢ်လိာ်စ့ၢ်ကီးဘၣ်. မ့ၢ်ဟဲဝဲဒၣ်လၢကတိၤသကိးဝဲဒၣ်လၢစီၤနီၢ်ခိၣ်လၢထံရူၢ်ကီၢ်သဲးမူးမူးနီၢ်နီၢ် လီၤတံၢ်လီၤဆဲးန့ၣ် အဝဲဒၣ် Iran တဂ့ၢ်လိာ်ဝဲဘၣ်. ပမၤသ့ အိးထီၣ်က့ၤ စံးဘှါယဲသ့ၣ်တဖၣ်န့ၣ် အဝဲန့ၣ်ပတတ့ထီၣ်လၢၤဘၣ်. အဝဲကဃၢလၢတၢ်ဟူးတၢ်ဂဲၤအသီတခါ ဒီးအဖၢမုၢ်က့ၤက့ၤအံၤ လၢပကထံၣ်ဘၣ်ဝဲဒၣ် တၢ်ကဆီတလဲကအိၣ်ထီၣ်ဒီးဝဲဒၣ်အသီတခါဒီးလၢ Iran ဒီးအမဲရကၤဘၢၣ်စၢၤန့ၣ်လီၤ. ဒီးဘၣ်မနုၤဃိလဲၣ် ပဒိၣ်ထီၣ်တဖုမၤအသီတမျိုး ပဒိၣ်ထီၣ်ဖုသီမျိုး ယၢ်ခီယၢ်ခီ Iran ထုးဝံၤဒီး အဝဲဒၣ်ထုးဝံၤဒီးတၢ်အၢၣ်လီၤခါန့ၣ်လၢက့ၤတ့ထီၣ်ဒီး nuclear လံ. ဘၣ်မနုၤဃိလဲၣ် ဖဲလၢ Joe Biden အစိၤန့ၣ် ဟီဒ်န့ၣ် Iran တ့ဝဲဒၣ် nuclear မ့ၢ်နီၤ ပှၤ sanction အဃိန့ၣ် အဝဲစးတ့ထီၣ်ဝဲဒၣ် nuclear ဒီးဟဲက့ၤကဒါလၢ Donald Trump ခဲအံၤန့ၣ် Donald Trump ကဘၣ်မၤဝဲဒၣ်လၢ တၢ်ကဘၣ်ထုးဝဲဒၣ် sanction ဘၣ်မနုၤတၢ်ခဲလၢာ်န့ၣ် အိၣ်ဒီးအဆီတလဲလီၤနီၤ အိၣ်ဝဲဒၣ်အလဲၤက့ၤလီၤ. နမ့ၢ်မၢယၤကဲန့ၣ် ထုးကွံာ်ယၤ sanction အဃိန့ၣ် အလၢ်လၢ်အိၣ်ဝဲဒၣ်လၢ အမဲရကၤမ့ၢ်ထုးဘၣ်ပူၤ sanction န့ၣ် Iran န့ၣ် ကပတုာ်တ့ထီၣ်ဝဲဒၣ် nuclear ခိၣ်သၣ်ဃံန့ၣ်လီၤ. အဝဲန့ၣ်တခါလၢပတဲဘၣ်သးစ့ၢ်ကီးန့ၣ်လီၤ. ထံၣ်လိာ်သးဟဲကအု တၢ်ဘျုး.